ဟါလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဟါညါအံၤန့ၣ် ယပၢထီၣ်စဲးခံတစဲးဖိခီဖျိလၢမုၢ်ဂီၤန့ၣ် ယတချုးဘၣ်. ဒီးတဟါညါအံၤတၢ်ကစီၣ်န့ၣ်ဒီး ယဟံးန့ၢ်ဝဲဒၣ်လၢ Transborder News အဝဲကွဲးလီၤတၢ်ကစီၣ်တခါအံၤန့ၣ် လၢမဟါတနံၤလံ. ခီဖျိမဟါန့ၣ်ဒီး ယပျၢ်လီၤတၢ်ကစီၣ်သၢခါလံအဃိသတးဒီးန့ၣ် ယတတဲပၠးဘၣ်တံၤသကိးသ့ၣ်တဖၣ်ဘၣ်. ယဟံးန့ၢ် ဒီးယကဟဲတဲပၠးဂုာ်က့ၤတံၤသကိးသ့ၣ်တဖၣ်ခါခါအံၤန့ၣ်လီၤ. တၢ်ကစီၣ်တခါအံၤန့ၣ် Transborder News ကွဲးဝဲဒၣ်အခိၣ်တီဒ်အံၤ တဲဝဲဒၣ်လၢ ทัพพม่า KNU ยังรบกันเดือด ชิงถนน AH-1 ชิตู่ ลอบขนทหารพม่าเข้าเมืองเมียวดี หลังถูกฝ่ายต่อต้านสกัด เผย 33 ทหาร SAC ฐานแตก หนีเข้าไทย ถูกส่งกลับแล้ว အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ခံခါသၢခါညါ လၢအဝဲဒၣ် ကၠၢဖှိၣ် ဃ့ကဒိၣ်ဃာ်ဝဲဒၣ်တပူၤဃီ ပာ်ဖှိၣ်ဃာ်ဝဲဒၣ်လၢတၢ်ကစီၣ်တခါအံၤအပူၤန့ၣ်လီၤ. တၢ်ကစီၣ်န့ၣ် လၢပှၤကညီကျိာ်တဲဝဲဒၣ်လၢ ပယီၤ ဒီးကညီအသုးန့ၣ် ခးလီၤဝဲဒၣ်အသး ဒ်သိးဒီး ကမၤန့ၢ်ဝဲဒၣ် AH အကျဲ Asian Highway အကျဲန့ၣ်လီၤ. ဝံၤဘျီန့ၣ် ဆူမဲာ်ညါတခါန့ၣ် တဲဝဲဒၣ်သုးခိၣ်ဆံၣ်သူး အဝဲဒၣ်တီဟုၣ်ဝဲဒၣ်ပယီၤသုး ဟဲနုာ်လီၤဝဲဒၣ်လၢရၤမတံအဝ့ၢ်ပူၤန့ၣ်လီၤ. မ့မ့ၢ်လၢ အဝဲဒၣ်ပယီၤသုး 33 ဂၤ လၢဖိဆံၣ်မုၢ် အသုးကလၢၤလၢအဟဲစံၣ်ဃီၤလၢယိၤကီၢ်ပူၤန့ၣ် တဲဝဲဒၣ် ပယီၤသုးခဲလၢာ်န့ၣ် ဘၣ်တၢ်ဆှၢက့ၤအီၤလၢအနီၢ်ကစၢ်ဒၣ်ဝဲအထံအကီၢ်လံ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ခဲလၢာ်ဒ်ယဆိကမိၣ်သးကအိၣ်ဝဲဒၣ်ခံခါသၢခါညါ တၢ်ကစီၣ်န့ၣ်, တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲလါထီၣ် 2 သီ ခီပညီဖဲမဟါတနံၤ ဖဲ 2 ဃု 2024 န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပယီၤအကဘီဒုးသုး လၢအဝဲဒၣ် ဟးထီၣ်ဝဲဒၣ်လၢ ဟးထီၣ်ဝဲဒၣ်လၢအ့လါကဘီယူၤပျီ တခါဃီလၢပှၤလဲၤတၢၤလီၤတၢ်ဒီး drone ဖဲအပူၤကွံာ်န့ၣ် ကဘီယူၤပျီလၢနေပြည်တော် အ့လါကဘီယူၤပျီတဘ့ၣ်အံၤန့ၣ် အဝဲဟဲဟူးဂဲၤဝဲဒၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ်အတၢ်ပၢဟီၣ်ကဝီၤအပူၤ အဝဲဒၣ် ဟဲတၢၤလီၤဝဲဒၣ်မ့ၣ်ပိၢ်တဲဝဲဒၣ်ဒ်န့ၣ် လိၤအဝဲယံၤလီၤသးဒီးဝ့ၢ်မဲၢ်ဆီးန့ၣ် ကအိၣ်ဝဲဒၣ်ကံလိ 10 လီၤ တဲဝဲ ယဆိကမိၣ်သးကဘၣ်ဖဲမဟါ ဖဲတၢ်သီဘၣ်ယၤ ကျုၤကျုၤလၢတခါ ယဆိကမိၣ်သးဘၣ်ဒီးကမ့ၢ်တၢ်တခါန့ၣ်လီၤ သီၣ်ဟူတုၤလၢ အဝဲဒၣ်မဲၢ်ဆီးအဝ့ၢ်ပူၤညါ ယကနၣ်ဃီန့ၣ် တမ့ၢ်လၢအဝဲမူခိၣ်စူၤလီသီၣ်တမ့ၢ်ဘၣ် တၢ်တခါန့ၣ် တၢ်ကျိဖးဒိၣ်သီလီၤ. အဃိသတးယကွၢ်ဘၣ်ဒီးယဆိကမိၣ်သးကမ့ၢ်တၢ်တခါအံၤလီၤ. တဲဝဲဒၣ်လၢမ့ၢ်ဘၣ်ဃးဒီးတၢ်ဘၣ်ဒိဘၣ်ထံးခီန့ၣ်ဒီး တၢ်ကစီၣ်တပာ်ဖျါဝဲဒၣ်နီတမံၤဒံးဘၣ်န့ၣ်လီၤ. အခီပညီမ့ၢ်အတၢ်န့ၣ် မ့ၢ်အဘၣ်ကညီသုးဧါ မ့ၢ်တဘၣ်ဘၣ်ခီဒီး ပတဲတသ့ဘၣ်, တၢ်ကစီၣ်တကွဲးဖျါဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ်တၢ်ဒုးလၢခံခီခံကပၤလၢအဘၢၣ်စၢၤ လၢကညီတၢ်ထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်သ့ၣ်တဖၣ်ဒီးပယီၤသုးအဘၢၣ်စၢၤ တဲဝဲဒၣ်လၢကီးကရံးတကပၤန့ၣ် တၢ်ဒုးန့ၣ်အိၣ်ဝဲဒၣ်တပယူာ်ဃီလီၤ. ဒီးဒ်သိးဒီးပသ့ၣ်ညါအသိးလီၤ တဲဝဲအသုဝဲသ့ၣ်တဖၣ်န့ၣ် ဂုာ်မၤန့ၢ်က့ၤဝဲဒၣ် Asian Highway အကျဲ, ကညီဒုးပၢဃာ်ဝဲခါခါအံၤ, ခီဖျိလၢကညီပၢဃာ်ဝဲအဃိန့ၣ် ပယီၤသုးန့ၣ် ဘၣ်သးန့ၢ်ကဒါက့ၤဝဲဒၣ် ကျဲတဘိန့ၣ်ဒိၣ်မး တဲဝဲ အဃိသတးဒီးန့ၣ် ပယီၤသုးသ့ၣ်တဖၣ်န့ၣ်ဒီး ကူၣ်ထီၣ်ဝဲဒၣ်ကျဲအကပၤအကပၤလီၤ. အဃိသတးဒီး တဲဝဲဒၣ်ဆှၢနုာ်ဃီၤဝဲဒၣ်အသုး လၢရၤမတံအဝ့ၢ်န့ၣ် အဂၤတဘျုးကယၤညါ တဲဝဲ, ဘၣ်ဆၣ်နာ်က့ဒီး တဲဝဲဒၣ်လၢဘၣ်တၢ် နီၢ်မၤတံာ်တာ်အသုဝဲသ့ၣ်တဖၣ်လၢကညီသုးပာ်ဖှိၣ်သ့ၣ်တဖၣ်န့ၣ်လီၤ. အခီပညီန့ၣ်ဒုး မ့ၢ်ဟဲဝဲဒၣ်လၢကျဲမုၢ်ခိၣ်တဘိန့ၣ်ဒုး ပှၤအဝဲဟဲတဖျိဘၣ်, ကညီသုးသ့ၣ်တဖၣ်န့ၣ် အိၣ်ခိးအသုဝဲသ့ၣ်တဖၣ်တဲာ်တဲာ်ဖျုဖျုန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ကွဲးဝဲဒၣ်ဒ်အံၤ อย่างไรก็ตาม ล่าสุดกองทัพพม่าได้รับความช่วยเหลือจากกองกำลัง BGF ของพันเอกชิตู အဝဲန့ၣ်တမ့ၢ်ယခံအူကးကိးဘၣ် Transborder News ကွဲးဝဲဒၣ်ကန့ၣ်လီၤ. တဲဝဲဒၣ်ဘၣ်ဆၣ်သနာ်က့ ပယီၤသုးသ့ၣ်တဖၣ်န့ၣ် ဘၣ်တၢ်မၤစၢၤအီၤလၢ BGF အသုး လၢအမ့ၢ်ဝဲဒၣ် သုးခိၣ်ဆံၣ်သူးအသုးန့ၣ်လီၤ. ဝံၤဘျီန့ၣ် ယိၤကွဲးကဒီးဝဲဒၣ် ทยอยนำทหารเข้าไปยังเมืองเมียวดี โดยใช้เส้นทางที่ BGF ควบคุมอยู่ ผ่านพื้นที่สวีโกโก တဲဝဲဒၣ်လၢ အဝဲကျဲလၢအဟဲတီဝဲဒၣ်ပယီၤသုးန့ၣ် မ့ၢ်ဝဲဒၣ်ကျဲလၢ BGF ဒိၣ်စိဝဲဒၣ် မ့ၢ်ကျဲဖိကျဲဆၣ်ကျဲဆှ့ၣ်ဖဲလဲၣ်တဘိလဲၣ်ဒုး ပတဲတဘၣ်ဘၣ် တၢ်အသုဝဲသ့ၣ်တဖၣ်အိၣ်ဖဲန့ၣ် အနံၣ်အါလါအါက့ဒီး ယဆိကမိၣ်သးလၢကျဲန့ၣ်ဒုးကသ့ၣ်ညါဝဲဒၣ်ဒၣ်ဃီ တဲဝဲဒၣ်လၢကျဲန့ၣ် မ့ၢ်ဝဲဒၣ်ကျဲလၢ BGF ပၢတ့ၢ်ဃာ်ဝဲဒၣ်သ့ၣ်တဖၣ် လၢစွ့ၤကိၢ်ကိၤ အဟီၣ်ကဝီၤန့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ခီဖျိလၢ BGF မၤစၢၤအီၤန့ၣ် ပယီၤသုးသ့ၣ်တဖၣ်န့ၣ်ဒီး ဟဲနုာ်ဃီၤဝဲဒၣ်န့ၣ် တဘျီတစဲး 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 တၢ်အစဲးအစဲးအါထီၣ်ဘျီ တၢ်ကဲထီၣ်လၢဆံလၢကယၤက့လီၤ. အဃိသတးဒီးန့ၣ်ဒီး တဲဝဲဒၣ်မ့ၢ်ဘၣ်ကွၢ်လၢ ဒုးယၤတၢ်ရဲၣ်တၢ်ကျဲၤတကပၤန့ၣ်ဒုး ပယီၤသုးဒုးလိၣ်ဘၣ်ဝဲဒၣ် ရၤမတံအဝ့ၢ် လိၣ်ဘၣ်ပၢက့ၤဝဲဒၣ်ဒိၣ်ကတၢၢ်လီၤ တဲဝဲဒၣ်. ခါခါအံၤန့ၣ်ဒုး ပသ့ၣ်ညါတၢ်လီၤ တဲဝဲဒၣ် ဟီၣ်ကဝီၤဝးဝးန့ၣ် ဘၣ်တၢ်ကဝီၤတံၢ်ဃာ်အီၤ လၢကညီတၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်သ့ၣ်တဖၣ်န့ၣ်လီၤ. ဟဲသးခီဖျိလၢပယီၤသုးလိၣ်ဘၣ်ဝဲဒၣ်ကျဲ Asian Highway ဒီးလိၣ်ဘၣ်ဝဲဒၣ်ရၤမတံအဝ့ၢ်န့ၣ် မ့ၢ်ဝဲဒၣ် လၢအသုဝဲသ့ၣ်တဖၣ်ကမၤန့ၢ်ကဒါက့ၤဝဲတၢ်ခိတၢ်သွဲ ကျိၣ်စ့သ့ၣ်တဖၣ်အါအါဂီၢ်ဂီၢ် ပယီၤသုးအတၢ်ဟဲနုာ်လီၤန့ၣ်လီၤ. ခီဖျိလၢပှၤကးတံာ်ဃာ်ဝဲဒၣ်ကကန့ၣ်န့ၣ်ဒီးတၢ် ပမ့ၢ်တဲလိၤလိၤတၢ်ခိတၢ်သွဲလၢပယီၤသုးသ့ၣ်တဖၣ် ကန့ၢ်ဘၣ်ဝဲဒံးအပူၤကွံာ်လၢညါအသိးန့ၣ် တၢ်ခွဲးတၢ်ယာ်တအိၣ်လၢၤဘၣ်. ခီဖျိလၢတၢ်ဖိတၢ်လံၤလဲၤနုာ်လီၤဒီးကီထီၣ်ခဲထီၣ်က့ၤ ကဲထီၣ်တၢ်တံာ်တာ်ဘျးကဲး ပှၤဆှၢဃီၤတၢ်ဖိတၢ်လံၤတညီလၢၤဘၣ်. အဃိပယီၤသုးသ့ၣ်တဖၣ် အတၢ်ဟဲနုာ်တအိၣ်လၢၤဘၣ်အဃိ အသုဝဲသ့ၣ်တဖၣ် သၣ်ဝံၤလီၤဒိ လိၣ်ဘၣ်က့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒ်သိးဒီးကမၤန့ၢ်က့ၤဝဲဒၣ်တၢ်ခိတၢ်သွဲ ကအီၣ်ဘၣ်အီဘၣ်က့ၤဝဲဒၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ယဆိကမိၣ်သးကမ့ၢ်တိခိၣ်တကမဲာ် မ့တမ့ၢ်ဘၣ်ခီ ခံကမဲာ်တကမဲာ်လံ. နီၢ်ကဲ လဲၤကဒါကဒီးလၢတၢ်ဂ့ၢ်လၢဖိဆံးမုၢ်တခါကဒီး တဲဝဲဒၣ်ဒ်အံၤ ပၢ်တၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲ တဲဝဲဒၣ်မ့မ့ၢ်လၢ အဝဲတၢ်ဆၢလာ်လီၤကဒါက့ၤဘူးလၢပီၣ်လဲၣ်တကပၤ စးထီၣ်မ့ၢ်လၢ အဝဲအူဖၣ် လီၤတုၤဝဲဒၣ်လၢဃိၣ်သၢဖျၢၣ်လၢန့ၣ်တကပၤန့ၣ် အိၣ်ဝဲဒၣ်လၢသုးက့နီၣ်ဂံၢ်ဃုအတၢ်ပၢၢ်အပူၤ တဲဝဲဒၣ် ဘူးကခဲလၢာ်ခဲဆ့လံ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် အဃိသတးဒီးအဝဲအံၤန့ၣ် သုးက့ဃုတကပၤ အသုဝဲသ့ၣ်တဖၣ်န့ၣ် ပမ့ၢ်တဲလိၤလိၤ ပှၤဝဲပှၤဟးထီၣ်ဒုးယၤ လၢတၢ်မဲာ်ညါပြးပြးပြးလံ အသုဝဲဟးထီၣ်လၢတၢ်လီၢ်ခံ ဘၣ်ဆၣ်နာ်က့ၤဒီး ဟးထီၣ်ဝဲဒၣ်လၢတၢ်လီၢ်ခံတဘျီန့ၣ် တုၤဝဲဒၣ်လၢခဲခါအံၤန့ၣ် တပတုာ်ဒံးဘၣ်. ဒီးတၢ်ကစီၣ်န့ၣ် ကွဲးဝဲဒၣ်လၢမၤန့ၢ်ကွံာ်ဝဲဒၣ်လီၢ်ကဝီၤဘူးကလၢာ်လံ. အိၣ်တ့ၢ်က့ၤဒိၣ်ခိၣ်ဒိၣ်ဆံးလီၤ လၢအသုဝဲအတၢ်ပၢဟီၣ်ကဝီၤပူၤန့ၣ် တၢ်ကစီၣ်လဲၤယၢၤထီၣ်ကဒီးဝဲဒၣ်ဖိဆံးမုၢ်ပယီၤသုး 31 ဂၤ ဒီးလၢခံန့ၣ်ဟဲအါထီၣ်ကဒီးခံဂၤ တဲဝဲခဲလၢာ်န့ၣ် ကဲထီၣ်ဝဲဒၣ် 33 ဂၤ. တၢ်ကစီၣ်ကွဲးဝဲဒၣ်ဒ်အံၤ တဲဝဲဒၣ်ပယီၤသုးလၢအဟဲဃ့စံၣ်နုာ်ဝဲဒၣ်လၢယိၤကီၢ် လၢအလိၤလီၤဝဲဒၣ်အသးလၢအူဖၣ် အသုးကလၢၤလၢပကိးဖိဆံးမုၢ်လၢကညီသုးပာ်ဖှိၣ်လဲၤခးအသုဝဲသ့ၣ်တဖၣ်ဒီးအသုဝဲသ့ၣ်တဖၣ်ဘၣ်စံၣ် တမှံစံၣ်ကၠီၤကျီၤဒီးဖဲစံၣ်အခါလူၤမၤသံဒီးပှၤသဝီဖိချုးလၢကျဲဘၢၣ်ကျဲတီၤလွံၢ်ဂၤဒ်သိးဒီးပသ့ၣ်ညါန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အဃ့ဟဲစံၣ်နုာ်ဃီၤလၢယိၤကီၢ်ပူၤတဘျီန့ၣ် ယိၤသုးသ့ၣ်တဖၣ် တူၢ်လိာ်ခီၣ်ဆၢအီၤ ဟ့ၣ်အီၤတၢ်လီၢ်တၢ်ကျဲ ဟ့ၣ်အီၤတၢ်အီၣ်တၢ်အီ ဒီးတၢ်ကစီၣ်ပာ်ဖျါက့ၤဝဲဒၣ်လၢပှၤ 33 ဂၤန့ၣ် တဲဝဲဒၣ် ဘၣ်တၢ်ပျဲက့ၤအီၤ အေးအေးဆေးဆေး လၢအကစၢ်ထံ အကစၢ်ကီၢ်တကပၤလံ ဒီးပှၤလၢ အမၤတၢ်ကမၣ်လၢလူၤခးသံပှၤသဝီဖိလၢကျဲဖိကျဲတီၤ ပယီၤသုးအၢသီသ့ၣ်တဖၣ်န့ၣ် တဘၣ်တၢ်ဟံးအီၤအရ့နီတမံၤဘၣ် တဲဝဲဒၣ်ဒ်န့ၣ်. အဝဲန့ၣ်ဒီးဒ်သိးဒီးပသ့ၣ်ညါအသိးန့ၣ် ကညီတၢ်ကရၢကရိခံခါ လီၤဂာ်ဘၣ်ယၤ မ့ၢ်ပိာ်မုၣ်ကရၢတခါ ဝံၤဘျီန့ၣ် KPSN ဝံသးစူၤယတိၢ်မံၤမ့ၢ်ကမၣ် ပတၢ်ကရၢကရိခံခါန့ၣ် ပဃ့ထီၣ်လၢယိၤ မ်ကဟံး ပယီၤသုးလၢအမၤသံပှၤလွံၢ်ဂၤန့ၣ်အရ့ ပျဲက့ၤအီၤသဘျ့တဂ့ၤ. ဘၣ်ဆၣ်နာ်က့ဒီး ပတၢ်ဃ့ထီၣ်သ့ၣ်တဖၣ်န့ၣ် တနုာ်လီၤလၢယိၤသ့ၣ်တဖၣ်အနၢ်ပူၤဘၣ်, ဒီးယိၤပျၢ်က့ၤအသုဝဲသ့ၣ်တဖၣ် ဒ်သိးဒီး ပှၤတၢ်ကမၣ်တအိၣ်နီတမံၤဘၣ်န့ၣ်လီၤ. တၢ်တခါအံၤလီၤဆါသးပှၤတဂၤ အဝဲအံၤန့ၣ်ဒီးတၢ်ကစီၣ်တဲဝဲဒၣ် ဒ်အံၤ ယိၤကွဲးက့ၤဝဲဒၣ်တဲဝဲ แต่เป็นข้อตกลงกับทางทหาร ระหว่างผู้นำกองทัพไทย และกองทัพพม่า အဝဲအံၤန့ၣ် တဲဝဲဒၣ်မ့ၢ်ဝဲဒၣ်သုးလၢကီၢ်ခံဘ့ၣ် အခီပညီသုးလၢပယီၤကီၢ် ဒီးသုးလၢယိၤကီၢ်ခံဘ့ၣ် အခိၣ်အနၢ်သ့ၣ်တဖၣ် အတၢ်အၢၣ်လီၤအီလီၤသကိးန့ၣ်လီၤ. လၢခံန့ၣ်ဒီးဘၣ်တိၢ်န့ၢ် ယိၤမ့ၢ်လိၣ်ဘၣ်တၢ်မၤစၢၤလၢ အဝဲဒၣ် ယိၤလၢအလူၤမၤသံပှၤသဝီဖိလၢယိၤကီၢ်သ့ၣ်တဖၣ်နီၤ အဒိလူၤတီသံလူၤတမျးတၢ်မ့ၢ်စံၣ်ဃီၤလၢကညီကီၢ်ဒီး မ့ၢ်မၢတဖီၣ်န့ၢ်အီၤ ဖီၣ်န့ၢ်အီၤတဂ့ၤအီၤ. လၢခံန့ၣ် တိၢ်နီၣ်ဃာ်နီၤ ဖီၣ်န့ၢ်အီၤတဂ့ၤ. အဝဲန့ၣ် ပကကဲက့ၤဝဲဒၣ်တၢ်မၤကၣ်ကန့ၣ်တခါ ပကဘၣ်တဲလိၤလိၤလီၤ. လၢညါအပူၤကွံာ် နပယီၤသုးလၢပဃ့ထီၣ်သု လၢအမၤသံတၢ်, ပဃ့ထီၣ်သုလၢလိၤဘၢလိၤကွီၢ်တထံၣ်န့ၣ် သုတကနၣ်ပှၤဘၣ်အဃိသတးန့ၣ် ခဲခါအံၤ နပှၤထံဖိကီၢ်ဖိမၤသံနပှၤကလုာ်လၢအကီၢ်ပူၤဟဲစံၣ်ဃီၤလၢပကီၢ် ပတဖီၣ်န့ၢ်နၤဘၣ်. မၤအီၤကကန့ၣ်တထံၣ် ယဘၣ်သးထံၣ်ဒိၣ်ကတၢၢ် မၤကၣ်ကဒါက့ၤကွၢ်ကကန့ၣ်တထံၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ ကအိၣ်လၢတနွံလံ, တဲဝဲဒၣ်လၢပယီၤသုး 31 ဂၤ လၢဘၣ်တၢ်ခးအသုဝဲသ့ၣ်တဖၣ်, တုၤအပတီၢ်တုၤလၢအသုဝဲသ့ၣ်တဖၣ်ဘၣ်စံၣ်ထီၣ်ကွံာ်ဝဲဒၣ်လၢ အနီၢ်ကစၢ်ဒၣ်ဝဲအတၢ်လီၢ်တၢ်ကျဲလၢအိၣ်ယံၤလီၤဝဲဒၣ်အသးဒီးပၢချၢအသဝီ ဒီးဟဲစံၣ်နုာ်ဃီၤဝဲဒၣ်လၢယိၤကီၢ် ဒီးယိၤသုးသ့ၣ်တဖၣ် ဟ့ၣ်အီၤတၢ်အံးထွဲကွၢ်ထွဲ ဝံၤဘျီန့ၣ်ဒီး က့ၤဆှၢအီၤလၢဝ့ၢ်မဲဆီး, ဝံၤဘျီလၢအကတၢၢ်န့ၣ် ဒ်သိးဒီးယတဲပၠးသုဖဲမုၢ်ကၢၤအသိးန့ၣ် ဘၣ်တၢ်ဆှၢက့ၤအီၤ ဟ့ၣ်လီၤကဒါက့ၤအီၤလၢပယီၤသုးခိၣ်သုးနၢ်သ့ၣ်တဖၣ်အစုပူၤလံ. ဒ်သိးဒီးပသ့ၣ်ညါအသိးလီၤ တဲဝဲဒၣ်ကညီတၢ်ကရၢကရိသ့ၣ်တဖၣ်န့ၣ်တြီဝဲဒၣ် ဒ်သိးဒီးပယီၤသုးသ့ၣ်တဖၣ်အံၤ သုတက့ၤဘၣ်ကလီတဂ့ၤ ခီဖျိလၢပယီၤသုးလၢအစံၣ် 31 ဂၤ, 33 ဂၤအကျါအံၤန့ၣ် မၤသံဝဲဒၣ်ကညီမိၢ်ဒၢ ပှၤလၢအတၢ်ကမူးတၢ်ကမၣ်ဘၣ်တအိၣ်ဘၣ်သ့ၣ်တဖၣ် မ်ကလိာ်ဘၢလိာ်ကွီၢ်ပှၤသ့ၣ်တဖၣ်အံၤ ဒ်အမ့ၢ်ပှၤမၤသံတၢ် မ့ၢ်ပှၤမၤကမၣ်ဟီၣ်ခိၣ်ဒီဖျၢၣ် အတၢ်သိၣ်တၢ်သီ ဘၣ်ဆၣ်နာ်က့ဒီးန့ၣ် တဲဝဲဒၣ် ပတၢ်ဃ့ထီၣ်သ့ၣ်တဖၣ်အံၤ ယိၤတဟံးန့ၢ် သမံသမိးဝဲဒၣ်ဘၣ်အမဲာ်ညါန့ၣ် ယိၤတစံးဆၢကဒါက့ၤပှၤတၢ်နီတမံၤဘၣ်. ဒီးလၢခံဘျီန့ၣ် ပယီၤသုး 33 ဂၤအံၤ ဘၣ်တၢ်ဆှၢကဒါက့ၤအီၤ အေးအေးဆေးဆေး မုာ်မုာ်ခုၣ်ခုၣ် ခုၣ်ယုာ်မုာ်ပၢၢ် ဘျ့ဘျ့ဆှီဆှီ ဆူ SAC ပယီၤသုးသ့ၣ်တဖၣ်အစုပူၤန့ၣ်လီၤ. ကဲ, တၢ်တခါအံၤမ့ၢ်တဲထီၣ်ပှဲၤဘျီလၢ ယကဝီၤထီၣ်ကီးဘျီဒဲးလီၤနီၤ. ကဲ, ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတခါ တဲဝဲဒၣ်လၢပယီၤအတၢ်ကစီၣ် ခေတ်သစ် Media အဝဲပာ်ဖျါထီၣ်ဝဲဒၣ်သုးခိၣ်တၢ်မျၢ်သီ အတၢ်ကတိၤတခါ အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢ ဘၣ်ဃးဒီးတၢ်မၤန့ၢ်ဝဲဒၣ် သ့ၣ်ဃာ်လီၤတီၤ ပယီၤအသုးကလၢၤန့ၣ် တဲဝဲဒၣ်အဝဲန့ၣ်မ့ၢ်တၢ်ပနီၣ်တခါ လၢကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် အတၢ်ကဲထီၣ်ပာ်ထီၣ် ခီပညီဟူးဂဲၤလၢဒုးယၤတကပၤ တၢ်ကဲထီၣ်ပာ်ထီၣ်ဖးဒိၣ်တခါန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢတၢ်ဟူးဂဲၤလၢဒုးယၤအဘျီအဝဲန့ၣ် သုးခိၣ်တၢ်မျၢ်သီပာ်ဖျါထီၣ်ဝဲဒၣ်ဒီး ခေတ်သစ် Media န့ၣ် တဲဝဲဒၣ်ပမၤန့ၢ်ပယီၤကျိဖးဒိၣ် 122 မမ ခံခိၣ်, ဝံၤဘျီန့ၣ်ဒီးအဝဲန့ၣ် ပမၤမ့ၢ်စ့ၢ်ကီးဝဲဒၣ်တၢ်လီၤမံသူၣ်မံသးလၢပဝဲဒၣ်သ့ၣ်တဖၣ် ဒီးတကးဒံးဘၣ် တဲဝဲပယီၤသုးကလၢၤလၢအအိၣ်ဆီလီၤဝဲဒၣ်အသးလၢ အာဆီယံ ကျဲမုၢ်ဖးဒိၣ်သ့ၣ်တဖၣ်န့ၣ် ဘၣ်တၢ်မၤန့ၢ်ကွံာ်စ့ၢ်ကီးဝဲဒၣ် အဃိသတးဒီးန့ၣ် အဝဲအံၤ မ့ၢ်ဝဲဒၣ် တၢ်လၢအရ့ဒိၣ်တခါလၢ အတဲဝဲဒၣ်ဒ် ซึ่งมีความสัมพันธ์เชื่อมโยงระหว่างประเทศ ซึ่งไม่ว่าจะมองด้านเศรษฐกิจ การเมือง หรือในเชิงเศรษฐกิจ นับได้ว่าเป็นความเสียหายจากมุมมองทางทหาร ပမ့ၢ်ဘၣ်ကွၢ်ကဒါက့ၤ တဲဝဲဒၣ်လၢပတၢ်မၤန့ၢ်တဘျီညါအံၤန့ၣ် မ့မ့ၢ်လၢသုးအတၢ်ကွၢ်န့ၣ် အခီပညီန့ၣ် မ့မ့ၢ်လၢသုးအတၢ်ကွၢ်န့ၣ် ပမၤန့ၢ်တၢ်လီၢ်တၢ်ကျဲမ့ၢ်ဂ့ၤ အဝဲန့ၣ်ဘၣ်ဒိဘၣ်ထံးဝဲဒၣ် ပယီၤသုးသ့ၣ်တဖၣ် အမုၢ်ကျိၤဝဲၤကွာ်လိၤလိၤန့ၣ်လီၤ. အဝဲန့ၣ်တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် ဝံၤဘျီန့ၣ်ဒီးတၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ သုးခိၣ်တၢ်မျၢ်သီ အဝဲဒၣ် ကတိၤပာ်ဖျါထီၣ်ကဒီးဝဲဒၣ်န့ၣ် တဲဝဲဒၣ်လၢပယီၤသုးကလၢၤ လၢဘၣ်တၢ်မၤန့ၢ်ဝဲဒၣ် လၢအအိၣ်သူၣ်လီၤဝဲဒၣ်အသးလၢ အာဆီယံ ကျဲမုၢ်ဖးဒိၣ်အကပိာ်ကပၤသ့ၣ်တဖၣ်န့ၣ် သုးကလၢၤန့ၣ် ဒ်သိးဒီးပသ့ၣ်ညါအသိးလၢအပူၤကွံာ်တဘျုးဖျၢၣ်ညါ သ့ၣ်ဃာ်လီၤတီၤကပိာ်ကပၤသ့ၣ်တဖၣ်န့ၣ် သုးကလၢၤသ့ၣ်တဖၣ်န့ၣ် အပှၤတဖျၢၣ်တဖျၢၣ်တပျံၤဘၣ် ဒ်သိးဒီးယလဲၤထံၣ်ဘၣ် လၢသုးခိၣ်စီၤကီၢ်လ့ဝံယၤန့ၣ် တၢ်ဆံးဘၣ် ကဲထီၣ်ဝဲဒၣ်ဝ့ၢ်တဖျၢၣ်အပူၤ တၢ်လၢတၢ်ပှဲၤအိၣ်လၢတၢ်ပူၤလီၤ. ဒ်သိးယတဲန့ၣ်လီၤ နပှၤသုးဖိအဂၤ 50 60 နလဲၤခးခးခီခးတနၢၤဘၣ် ယတဲနၤ နမ့ၢ်ခးမ့ၢ်နၢၤန့ၣ်ဒုး နတၢ်စုကဝဲၤကဘၣ်တီၢ်က့လီၤ. တၢ်လီၢ်ဝဲန့ၣ် ယလဲၤဟးဆှၣ်ကွၢ်ခဲခဲအါ ဘၣ်ဝဲဒၣ်ဖဲတၢ်ကိၢ်လါအ့ဖြ့န့ၣ် ပှၤကဟးတတဲာ်တတီၤလီၤ ယခီၣ်ကညိၣ်ဖှဲဃီ တၢ်တဝါကထီၣ်ယၤ ပှၤမၤတပ့ၢ်ဘၣ် တၢ်ကူတပှၢ် အဃိသတးဒီးန့ၣ်ဒုး ယဆိကမိၣ်တမ့ၢ်ဟးဝးဝး တမ့ၢ်ဟးဒိတၢ်ဂီၤမူန့ၣ် ကဘၣ် 2 နၣ်ရံၣ်မး နဟးကဝးဒံးအဃိ ယသးအုးဒ်န့ၣ်ဃီ. အဃိသတးဒီး တၢ်မၤန့ၢ်ဝဲဒၣ်ပယီၤသုးလၢအရ့ဒိၣ်နီၤ လၢအအိၣ်ဝဲဒၣ်လၢကျဲမုၢ်တကပၤန့ၣ် ပဘၣ်သ့ၣ်ညါစ့ၢ်ကီး တဲဝဲဒၣ် အဝဲန့ၣ်မ့ၢ်ဝဲဒၣ်တၢ်လီၢ်လၢပယီၤသုးသ့ၣ်တဖၣ်သနာ်က့နီၤ လီၢ်ကီက့ၤဝဲဒၣ် မ့ၢ်တၢ်လီၢ်တၢ်ကျဲလၢအရ့ဒိၣ်လၢအသုဝဲသ့ၣ်တဖၣ်အဂီၢ်စ့ၢ်ကီးလီၤ. ဘၣ်မနုၤအဃိသတးလဲၣ် တလီၤဆီဒီးပယီၤသုးအသးသမူအတၢ်လီၢ်ဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တခါန့ၣ် ပမၤန့ၢ်ကွံာ်အသုဝဲသ့ၣ်တဖၣ် အတၢ်လီၢ်တၢ်ကျဲအါအါဂီၢ်ဂီၢ်ဘျီန့ၣ်ဒီး တဲဝဲဒၣ် အပတီၢ်တုၤလၢစိဝ့အံၤမးန့ၣ် ဘၣ်ဟံးထီၣ်ဖီၣ်ထီၣ်မူဒါ ဒီးဟဲရဲၣ်လီၤကျဲၤလီၤက့ၤဝဲ ဒ်သိးဒီးကမၤန့ၢ်ကွံာ်ဝဲဒၣ် သုးကလၢၤလၢပှၤမၤန့ၢ်ကွံာ်အသုဝဲသ့ၣ်တဖၣ်အတၢ်န့ၣ်လီၤ. အဝဲန့ၣ်သုးခိၣ်သးမျါသီ ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. တၢ်ကစီၣ်န့ၣ်ခီနီၤ ကွဲးက့ၤဝဲဒၣ် အိၣ်တ့ၢ်တစဲးဒံး ခီနီၤ ယဖးကွၢ် ယဆိကမိၣ်တၢ်တခါဒီး ယတတဲပၠးညီတံၤသကိးလၢၤဘၣ်. ယကတဲပၠးတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ဒီး တုၤဖဲဖဲအံၤလီၤ. အဃိသတးဒီးအဝဲန့ၣ် မ့ၢ်ဝဲဒၣ်တၢ်ကစီၣ်ပာ်ဖှိၣ်ဝဲဒၣ်အိၣ် ခံခါသၢခါ ဒ်သိးဒီးယတဲပၠးဂ့ၤတံၤသကိးဖဲမုၢ်ကီၢ်န့ၣ် အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ ဘၣ်တၢ်ပာ်ဖျါဝဲဒၣ်ဒ်အံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢဘၣ်တၢ်စၢဖှိၣ် ဃ့ကဒိၣ်ဃာ်ဝဲဒၣ်တပူၤဃီန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်တကဲအံၤလီၤ. တၢ်ဘျုး.